ဂီၤနံၤဟါနၤလၢအဂ့ၤ ကညီဖိခဲလၢာ်နီၤ, တနံၤညါမ့ၢ်ဝဲဒၣ် သလ့ၤလါထီၣ်တသီ, မ်နံၤတသီကဟဲစိာ်န့ၢ် ပှၤတၢ်သူၣ်ခုသးခု တၢ်သူၣ်ဖှံသးညီ တၢ်အီၣ်ကုၢ်အီပှဲၤ ကိးဒံကိးနီၢ်ဂၤဒဲးတက့ၢ်နီၤ. ဒီးလၢဂီၤဒီးကတီၢ်နၣ်ရံၣ်ဝဲအံၤနီၤ, အဲၣ်ဒိးတဲပျးဝဲဒၣ်ကညီဖိဒီပုၢ်ဒီဝဲၢ်ခဲလၢာ် အိၣ်လၢတၢ်လီၢ်ယံၤမ့ၢ်ဂ့ၤ ဘူးမ့ၢ်ဂ့ၤနီၤ, အဲၣ်ဒိးတဲပျးဝဲဒၣ်ကစၢၢ်တဖျၢၣ်နီၤ. ကစၢၢ်တဖျၢၣ်အံၤန့ၣ် အမံၤဝဲဒၣ်လၢယိၤမ့ၣ်ကၠိနီၤ, အိၣ်ဝဲဒၣ်လၢသုးက့ 3 ဒီးသုးက့ 5 ခံဘ့ၣ်အဘၢၣ်စၢၤ, သုးက့ လၢန့ၣ်ပၤန့ၣ် သုးက့ 5 လၢပၤသုးက့ 3 နီၤ. ကစၢၢ်ဝဲ မုာ်မးနီၤ, အိၣ်ဒီးအစိကမီၤ စိကမီၤ ဒီးအတၢ်ထူးတၢ်တီၤ အတၢ်ဂ့ၤတၢ်ဝါလၢလၢပှဲၤပှဲၤလီၤနီၤ. ဖဲလၢနမ့ၢ်လဲၤတုၤလၢအဒီခိၣ်န့ၣ် အဝဲန့ၣ် ကစၢၢ်ဝဲဒၣ်သၢဖျၢၣ်, နမ့ၢ်ကွၢ်ကၠိအယံၤအီၤန့ၣ် ကဲဝဲတဖျၢၣ်လီၤနီၤ. နာ်က့န့ၣ် လၢအခၢၣ်သးန့ၣ် တၢ်ကၠိသၢဖျၢၣ်န့ၣ် အခၢၣ်သးန့ၣ် အိၣ်ဝဲဒၣ်ဒီးတၢ်ပၢတဘ့ၣ်ဒီး ထံကျိဟဲလီၤဝဲဒၣ်ခံဘိ, ထံကျိခံဘိန့ၣ် အကျိၤမုာ်မးနီၤ, ပၢယုၢ်လၢ်. နမ့ၢ်လဲၤလၢ တၢ်ကိၢ်ခါဆၢကတီၢ်ဒီး တၢ်ဘီနၢ်သ့ၣ် ပနၢ်မံသ့ၣ် လဲၤလီၤဂဲၤလိာ်ကွဲလၢထံကျိန့ၣ် ဟးဝဲဒီဒူၣ်ဒီဒူၣ်နီၤ. ဖဲန့ၣ်န့ၣ် နမ့ၢ်လဲၤတုၤန့ၣ် အဝဲန့ၣ် ကစၢၢ်သၢဖျၢၣ်န့ၣ် တဖျၢၣ်န့ၣ်အမုာ်တမံၤလီၤနီၤ. နမ့ၢ်လဲၤလၢတတၢတဖျၢၣ်န့ၣ် အိၣ်ဝဲဒၣ် နကွၢ်ကၠိလီၤဖျါဝဲဒၣ်လၢမုၢ်သဲးဖှါဂီၢ်, ဒီးလၢအဝဲတဖျၢၣ်န့ၣ် နကွၢ်ကၠိလီၤဖျါဝဲဒၣ်လၢကီၢ်ပယီၤလၢ တၢ်ပၢခိၣ်လၢစွ့ညီလၢဘ့ၣ်လၢန့ၣ်ပၤနီၤ, ဒီးလၢအဝဲတဖျၢၣ်န့ၣ် နကွၢ်ကၠိလီၤဖျါလၢမဲဝ့ၤအတိၤလၢန့ၣ်ပၤ, တဖျၢၣ်န့ၣ်မုာ်တမံၤလီၤ. နမ့ၢ်အိၣ်လၢကစၢၢ်ဝဲန့ၣ် အဒီခိၣ်န့ၣ် နတူၢ်ဘၣ်ဒ်သိးလၢတၢ်သယုၢ်ထုးနၤတခါ, ဒ်သိးနလဲၤတမုာ်က့ၤတမုာ်န့ၣ် အဲၣ်ဒိးအိၣ်ဒ်န့ၣ် မုာ်ဘၣ် တၢ်ခုယုၢ်လၢ်လီၤ. သ့ၣ်ဖိဝဲၢ်ဖိန့ၣ် ကစၢၢ်ဒိၣ်ကစၢၢ်ထီယါန့ၣ် သ့ၣ်ဖိဝဲၢ်ဖိန့ၣ် ဖုဖုဖိလီၤနီၤ. တၢ်ဖိတၢ်လံၤတၢ်အုၣ်သ့ၣ်ဝါမဲာ်သ့ၣ်မ့ၢ်အိၣ်လၢသ့ၣ်ခံန့ၣ်ဒီး ညိဖီတုၤလီၤဝဲန့ၣ် သ့ၣ်ဖုဖုဖိလီၤ. နလၢခီၣ်ထံးအီၤသ့ၣ်ဒိၣ်ဝးထီနီၤ. ဒီးကစၢၢ်ဝဲအံၤန့ၣ် အဲၣ်ဒိးတဲ အတၢ်ဂ့ၤတၢ်ဝါန့ၣ် လၢနီၤ ပှၤသးပှၢ်လဲၤ ပှၤသးပှၢ်လၢညါတကသုၣ်န့ၣ် လဲၤဒီသဒၢအသးလၢကစၢၢ်တဖျၢၣ်န့ၣ်လီၤနီၤ. အဒိန့ၣ် ဒ်သိးလၢဒုၣ်ဒါမ့ၢ်ဟဲလၢအပူၤကွံာ်န့ၣ် ဒုၣ်ဒါမ့ၢ်ဟဲန့ၣ် အိၣ်ဒၣ်လၢပှၤကညီဖိန့ၣ် ဘၣ်ဃ့ၢ်လီၤမးနီၤ. အဃိသတးန့ၣ် လဲၤ ဒုၣ်ဒါမ့ၢ်ဟဲဘူးဖဲန့ၣ်ဒီး အဝဲသ့ၣ်န့ၣ် လဲၤဃ့ၢ်ဝဲဒၣ်လၢကစၢၢ်တဖျၢၣ်န့ၣ် အကဆူးန့ၣ်, ဃ့ၢ်ဝဲဒၣ်ကဆူးန့ၣ် ဒုၣ်ဒါဟဲဘၣ်ဆၣ်သနာ်က့ ဟဲတုၤအကပၤန့ၣ်န့ၣ် ဒုၣ်ဒါတထံၣ်အီၤဘၣ်. ဒ်သိးလၢကစၢၢ်ဝဲန့ၣ် ပာ်ခူသူၣ်အီၤမးနီၤ. အဝဲသ့ၣ်န့ၣ်ထံၣ်ဒုၣ်ဒါန့ၣ်န့ၣ် ဒုၣ်ဒါအီၤတထံၣ်အီၤဘၣ်. အလီၤဆီယံၤနီၤ. ဒီးဖဲန့ၣ် တဲဝဲဒၣ်လၢ ပှၤလဲၤဃ့ၢ်ဒုးခူသူၣ်ဒုၣ်ဒါဆၢကတီၢ်န့ၣ် ဝံဝဲဒၣ်ဒီးထိၣ်ဒ့ၣ်တနီၤ, ဒီးထိၣ်ဒ့ၣ်န့ၣ် မုၢ်ဆါခီဒီးပျဲလီၤဝဲတၢ်ဟးဟးဟဲက့ၤဒီး ဟဲက့ၤဒီးထိၣ်ဒ့ၣ်ဝဲန့ၣ် အလိၣ်ထဲထူအကမူၣ်လီၤမး. ဘၣ်မနုၤအဃိသတးန့ၣ် တၢ်လီၢ်ဝဲန့ၣ်ဒုးထူအါမ့ၢ်နီၢ်ကီၢ်လီၤ. ဘၣ်ထူဒုးအိၣ်နီၢ်ကီၢ်လၢလၢပှဲၤပှဲၤလီၤ မ့ၢ်တၢ်လီၢ်ဝဲန့ၣ်ဒုး ဒီးဖဲကစၢၢ်ဖျၢၣ်န့ၣ် အဝဲန့ၣ်အဒီခိၣ်န့ၣ် လၢမဲာ်ညါကယ့ၤသံသ့ၣ်နီၤ, ပှၤသးပှၢ် လၢမဲာ်ညါယ့ၤသံလၢန့ၣ် လဲၤတ့ဃာ်ဝဲဃိာ်, လဲၤတ့ဃာ်ဝဲဃိာ်တဖျၢၣ် ဃိာ်န့ၣ် တ့ဝဲလၢကပံာ်လီၤနီၤ, ကပံာ်လီၤန့ၣ် မးလံလၢခဲခဲန့ၣ်အိၣ်ဒံး. အဝဲန့ၣ် ဖဲယ့ၤသံအိၣ်ဝဲဆၢကတီၢ်န့ၣ် ကစၢၢ်ဝဲန့ၣ် အပျိၢ်ခိၣ်လဲၢ် အလဲၢ်ကစၢၢ်လၢအထီကတၢၢ်မးဒီးတဖျၢၣ်န့ၣ်, အဝဲသၢဖျၢၣ်န့ၣ် အိၣ်ဒီးထီဒိၣ်ကတၢၢ်တဖျၢၣ်, ကစၢၢ်ဝဲန့ၣ် ကပိာ်ကပၤန့ၣ် အလဲၢ်အထီကအိၣ်ဝဲဒၣ် တက့လိဝးဝးထဲန့ၣ်, ဘျီဒ်န့ၣ် လၢကစၢၢ်ဝဲန့ၣ် အဃၢၤဝးဝးန့ၣ် ဆဲးလီၤဝဲလၢာ်ဂ့ၤလ့ဝါနီၤ. ဖဲမုၢ်နၤခီန့ၣ် နမ့ၢ်အိၣ်ယံၤန့ၣ် နကွၢ်ကၠိကစၢၢ်ဝဲန့ၣ် ကပြုၢ်ကပြီၤနီၤ, အလွဲၢ်ဝဲဒၣ်မ့ၢ်မ့ၢ် ဘျူးဘျူးလါလါဂီၤဂီၤဝါဝါ ဒီဒူၣ်လီၤနီၤ. အဃိသတးဒီး တုၤလၢပစိၤခဲခဲအံၤန့ၣ် အဝဲကစၢၢ်ဝဲန့ၣ်န့ၣ် ပနီၢ်ပညါဘီၣ်ဒံးတစဲးဖိ, ပယီၤဟဲထီၣ်တဘျီမး, ပယီၤန့ၣ် အဝဲသ့ၣ် သ့ၣ်ညါဝဲကစၢၢ်ဝဲန့ၣ် အိၣ်ဒီးတၢ်ထူးတၢ်တီၤလၢလၢပှဲၤပှဲၤန့ၣ် အဲၣ်ဒိးဟဲဃုသ့ၣ်ညါဝဲမး, ဟဲဝဲတဘျီန့ၣ် ဟဲဝဲသုးကျိၤ သုးကျိၤတဘိန့ၣ် ကအိၣ်ဝဲဒၣ်ပှၤ 200, ဟဲဝဲတုၤဒီး မုၢ်ဟါလီၤခီလဲၤထံၣ်ဝဲလၢ ကလီၤတဘိနီၤ, ကလီၤဖးဒိၣ်တဘိ, ဒီးအဝဲသ့ၣ်သူၣ်ခုသးခုဒီး မၤသံဒီးတုၤအဖီအီၤဝဲနီၤ, ဒီးဖီအီၤဝဲန့ၣ် တချုးဖီဝဲန့ၣ် ကုာ်ဝဲဘ့ၣ်အဘ့ၣ်လၢန့ၣ် ဒိးဝဲတကဒါကဒါဒီး ပဲလီၤဝဲလၢဝၤလိနီၤ. အီၣ်ဝဲဝံၤန့ၣ် မုၢ်နၤခီန့ၣ် မၤသးတူၢ်ယူၢ်တူၢ်ပျၢ်ဒီးဒီဒူၣ်ဒီဂီၤဖဲဖဲန့ၣ်န့ၣ်, ဘျီန့ၣ် တယာ်ဝဲတဘၣ်လၢၤဘၣ် မုၢ်ဝါလီၤဘျီန့ၣ် ကွၢ်ဝဲ ဂုၢ်တဘိန့ၣ် အဘ့ၣ်အကုသ့ၣ်တဖၣ်န့ၣ် အိၣ်ဝဲဒၣ် ကဲထီၣ်ဝဲဒၣ်လၢနံၣ်ကညီဆ့ကညီနီၤ, နံၣ်ကံၢ်ဆ့အူ. ဘျီန့ၣ် ပယီၤတဒူၣ်န့ၣ် လဲၤတဘၣ်က့ၤတဘၣ်လၢသံဝံၤဖဲန့ၣ်ဒီဒူၣ်နီၤ, ပနၢ်ဟူလၢက့ၤဝဲဒၣ် က့ၤလီၤဝဲဒၣ်လၢဆူယံၤန့ၣ် က့ၤဝဲဒၣ်ခံဂၤဒီး က့ၤဝဲတတုၤလၢၤဘၣ်ဒီး သံဝံၤဝဲဒၣ်လၢကျဲလီၤနီၤ. ဒီးဖဲဖဲပယီၤဟဲဒၣ်ဆၢကတီၢ်ဖဲန့ၣ်န့ၣ် ယံာ်သံးတ့ဝဲဃိးခီန့ၣ် အခိၣ်ပျိာ်တဘိန့ၣ် တ့ဝဲလၢ လၢာ်လီၤနီၤ, လၢာ်ဂ့ၤလၢဝါကပီၤဝါကပီၤလါလါဒ်သိးတကွံလၢ်ဘီၣ်ယီၤန့ၣ်, ဒီးပယီၤန့ၣ် တီၢ်သဲးဖးဝဲတဝး, အိၣ်ဒံးတဝးနီၤ, မ့ၢ်အသးကမၤမနုၤလဲၣ်သ့ၣ်ညါဘၣ်. န့ၣ် တၢ်ကဲထီၣ်သးဒီးဖဲဖဲန့ၣ်လီၤန့ၣ် ပယီၤန့ၣ် တုၤမုၢ်မဆါတနံၤလီၤ တဟဲလၢၤဘၣ်နီၤ. ဒီးပှၤတဲပျးစ့ၢ်ကီးပှၤလၢ လၢကီၢ်ပယီၤတၢ်တမုာ်တခုၣ်တမျၢ်လီၤကၠိန့ၣ် တဲဝဲဒၣ်, ခဲဖဲခဲန့ၣ် အတဲဝဲဒၣ်လၢယိၤဟဲတမျၢ်လၢကီၢ်ပယီၤမးနီၤ, ဒီးဟဲတမျၢ်လီၤဒီး က့ၤစံၣ်ဒီးဝဲကစၢၢ်တဖျၢၣ်န့ၣ် က့ၤစံၣ်ဒီးဝဲဒီး ပယီၤလူၤအီၤ, လူၤလီၤန့ၣ်သ့ၣ်ညါလီၤသး က့ၤတုၤလၢကစၢၢ်ဒီခိၣ်န့ၣ် သ့ၣ်ညါလီၤသးလၢ မ့ၢ်စံၣ်ဃ့ၢ်ဒီးအတၢ်ပီးတၢ်လီလၢအအီၣ်ဟုၣ်န့ၢ်ဝဲသ့ၣ်တဖၣ်န့ၣ် စံၣ်ဝဲတပူၤလီၤ. အဃိသတးန့ၣ် ကဘၣ်ပာ်တ့ၢ်ဝဲလီၤ. တချုးပာ်တ့ၢ်ဝဲန့ၣ် အဝဲသ့ၣ်န့ၣ် ပှၤသးပှၢ်လၢမဲာ်ညါဂၤမၤတၢ်အူတၢ်လိၤ တၢ်အူတၢ်ဖီအံၤမးနီၤ, ဘျီန့ၣ် ဒိးတဲာ်လီၤဝဲအပှၤကိးဘိနွံဂၤ, ဒိးလီၤဝဲနွံဂၤဘျီန့ၣ် မၢဝဲအကလၤန့ၣ် ခိးတ့ၢ်ဝဲဒၣ် တၢ်ဖဲန့ၣ်အနံၣ် 200 ခိးတ့ၢ်ဝဲဒၣ်တရံးတဖျၢၣ်န့ၣ်, အဖၢနုာ်ဝဲတရံး တၢ်ဖိလၢတၢ်ပီးတၢ်လီတၢ်ထူးတၢ်တီၤလၢအမၤအီၣ်ဟုၣ်န့ၢ်သ့ၣ်တဖၣ်န့ၣ် အတမျၢ်န့ၢ်သ့ၣ်တဖၣ်န့ၣ်မး ဘျီန့ၣ် ဖၢနုာ်ပှဲၤတရံးဖးဒိၣ်ဖျၢၣ်န့ၣ်, တရံးဖးဒိၣ်ဖျၢၣ်န့ၣ် တဲဝဲနမ့ၢ်ဖီၣ်ဟုၣ်အီၤန့ၣ် သၢဂၤန့ၣ် တဝးဘၣ်နီၤ, ဒီးအထီန့ၣ် နခွံဒီးဖီအခိၣ်ဒူန့ၣ်တတုၤဘၣ်. ဘျီန့ၣ် ဆးလီၤဝဲဖဲန့ၣ်ဝံၤလီၤန့ၣ် မၢဝဲအပှၤန့ၣ် ခိးဝဲနံၣ် 200, နံၣ် 200 မ့ၢ်ပှဲၤန့ၣ် ဟးထီၣ်ဝံၤသ့လီၤ. ဒီးပှၤလၢလီၢ်ခံနံၣ် 200 ဝဲပူၤန့ၣ် ပှၤမ့ၢ်ထံၣ်က့ၤလၢလီၢ်ခံန့ၣ် ပှၤဟံးန့ၢ်န့ၣ်လီၤနီၤ. ဖဲနံၣ် 200 မ့ၢ်တပှဲၤဒံးဘၣ်န့ၣ် နဟံးတန့ၢ်လၢၤဘၣ်. နခဲခဲဒ်နံၣ် 200 ဘျဲၣ်လံမး ဘူးဒီးလၢ 300 လံအဃိသတးန့ၣ် လၢအတၢ်အပာ်တ့ၢ်ဝဲတၢ်ထူးတၢ်တီၤတရၢန့ၣ် အပူၤန့ၣ် တရံးတဖျၢၣ်န့ၣ် အပူၤန့ၣ် အိၣ်ဝဲဒၣ်ဒီး တၢ်ယူၢ်ထူခံထူဒီဒုလီၤနီၤ. ဒီးလၢအမဲာ်ချံန့ၣ် တဖျၢၣ်ဒီးတဖျၢၣ်န့ၣ် မၤဝဲဒၣ်လၢတၢ်မျၢ်ပလွဲနီၤ, တၢ်မျၢ်ပလွဲလၢအပှ့ၤဒိၣ်လုၢ်ဒိၣ်ပှ့ၤဒိၣ်, ဒီးပှၤသးပှၢ်တဲစ့ၢ်ကီးပှၤလၢ တၢ်မဲာ်ချံဝဲန့ၣ်တတိၢ်န့ၣ် မ့မ့ၢ်လၢနမ့ၢ်ဆါအီၤ မ့ၢ်နတၢ်မ့ၢ်အိၣ် နမ့ၢ်ဆါအီၤန့ၣ် အဝဲန့ၣ် တကၠိသးန့ၣ် တဖျၢၣ်လီၤန့ၣ် နအီၣ်တလၢာ်ဘၣ်မး. အဃိသတးန့ၣ် အဝဲန့ၣ် အဲၣ်ဒိးတဲဝဲဒၣ် ကစၢၢ်ဝဲအံၤအတၢ်ဂ့ၤတၢ်ဝါ အတၢ်စိတၢ်ကမီၤနီၤ, တၢ်ခဲလၢာ်န့ၣ်မ့ၢ်ဝဲဒၣ် ပှၤကညီဖိအတၢ်န့ၢ်သါလီၤမးနီၤ. အဃိန့ၣ် မတၤလၢခံတကၠိန့ၣ် မတၤလၢကပၢဂ့ၤဒုးတသ့ၣ်ညါဘၣ်နီၤ. ခဲခဲဒုးမၤတဲ အိၣ်လၢပှၤကညီအဟီၣ်ကဝီၤပူၤ ပှၤကညီကၢဃာ်ဝဲလီၤနီၤ. အဃိန့ၣ်မ့ၢ်တၢ်လၢ ပအိၣ်ဒံးအဆၢကတီၢ် မ့ၢ်တၢ်လၢအမံသူၣ်မုာ်သးတခါ, ကစၢၢ်ဝဲအိၣ်ဒီးအလုၢ်အပှ့ၤ, အိၣ်ဒီးအစိအကမီၤ, အိၣ်ဒီးအတၢ်မၤဂ့ၤမၤဝါနီၤ. အဃိသတးန့ၣ် တၢ်ထူးတၢ်တီၤသ့ၣ်တဖၣ်န့ၣ် လၢပှၤတဲဝဲလၢယိၤဟဲတမျၢ်ပာ်တ့ၢ်ဝဲသ့ၣ်တဖၣ်န့ၣ် လၢကၠိခဲခဲန့ၣ် ပှၤလဲၤဃုဝဲအိၣ်နီၤ. ပှၤဃုဝဲနာ်က့န့ၣ် တထံၣ်ဝဲနီတဂၤဘၣ်. တထံၣ်ဝဲဘၣ်စံးဒ်န့ၣ် တၢ်ဒုးမံမီၢ်လီၤ. တၢ်ဝဲန့ၣ်န့ၣ် သုတမၤလၢသုဂံၢ်သုဘါဘၣ်ဒီး သု ပှၤဟ့ၣ် သုန့ၢ်ဘၣ်တသ့ဘၣ်မး, သုတမၤလၢသုဂံၢ်သုဘါဘၣ်, သုန့ၢ်ဘၣ်တသ့ဘၣ်. ဘၣ်မနုၤအဃိသတးလဲၣ်, ပှၤလဲၤအီၣ်ဟုၣ်, ပှၤလဲၤဟဲ ပှၤလဲၤတမျၢ်လၢဆၢကတီၢ်န့ၣ် မုၣ်ကမဲဖိဃဲနီၤ, မဲာ်ထံမဲာ်နိဘၣ်လီၤဒီဒီဒီအဃိသတးန့ၣ် သုကန့ၢ်ဘၣ်ခီလီဒုး သုတန့ၢ်ဘၣ်ဘၣ်. အဃိသတးန့ၣ် တုၤခဲခဲအံၤန့ၣ် တၢ်ဝဲန့ၣ်န့ၣ် ပှၤတထံၣ်န့ၢ်အီၤနီတဂၤဘၣ်နီၤ. ဒီးပအံဖါတံၢ်တဂၤတဲပၠးလၢ အဝဲ ဖဲပယီၤသံဝံၤအလီၢ်ခံ အသုသ့ၣ်လဲၤဆဲဘီၣ်သိၣ်န့ၣ်မး, ဘီၣ်သိၣ်ဟဲအီၣ်ပယီၤဃုသ့ၣ်န့ၣ် လဲၤဆဲဝဲန့ၣ် တၢ်ဒုးထံၣ်အီၤတဘျီ, နဒုးထံၣ်န့ၣ် အိၣ်လီၤဒုးထံၣ်လီၤသးတထူၣ်ပၢၢ်လၢလဲၤဟံးနီတမံၤဘၣ်. အဃိသတးန့ၣ် အအိၣ်ဒံးလီၤနီၤ, တၢ်ထူးတၢ်တီၤဝဲန့ၣ် အအိၣ်ဒံး, အိၣ်ဖဲလီၤ, နာ်က့န့ၣ် ပှၤတန့ၢ်ဘၣ်တသ့နီတဂၤဘၣ်မး. အဃိန့ၣ် အဲၣ်ဒိးတဲပျးဒီပုၢ်ဒီဝဲၢ်လၢကစၢၢ်ဝဲအံၤ မ့ၢ်ကစၢၢ်လၢအိၣ်ဒီးအလုၢ်အပှ့ၤ တၢ်စိတၢ်ကမီၤ, အဃိသတးန့ၣ် ဆူမဲာ်ညါန့ၣ် မတၤကပၢလဲၣ်နီၤ, မတၤကအိၣ်ဂ့ၤလၢမတၤစုပူၤဒုး ပတသ့ၣ်ညါဘၣ်နီၤ. ခဲခဲဒုး မ့ၢ်ခါဆူမဲာ်ညါမ့ၢ်ကအိၣ်လၢ NUG စုပူၤ အိၣ်လၢ ကီၢ်သူလ့ၤစုပူၤ ပတသ့ၣ်ညါဘၣ်ဒီး မ့ၢ်တၢ်လၢ အလုၢ်ဒိၣ်ပှ့ၤဒိၣ်လၢပှၤကညီဖိအဂီၢ်နီၤ. ဘၣ်မနုၤအဃိသတးလဲၣ် ပှၤကညီဖိန့ၣ် ဖျါကဲဝဲဒၣ်ဒ်သိးလၢ တၢ်တခါ တၢ်အိၣ်ဒီးတခါလၢကဘၣ်ကၢဃာ်ကဘၣ်ခီဃာ်ဝဲယါန့ၣ်လီၤ. တုၤလၢကမၤအီၤအဂီၢ်န့ၣ် မၤအီၤတသ့နီတမံၤဘၣ်နီၤ. အဃိသတးန့ၣ် ကၠိလၢခံန့ၣ် မတၤကပၢဘၣ်လဲၣ် ပတသ့ၣ်ညါဘၣ်နီၤ. မုၢ်လၢ်လၢပပှၤကညီဖိနီၤ, တဘၣ်မ့ၢ်ဘၣ်ဒီးပှၤလၢသူၣ်ဘီၣ်သးစၢ်လၢခံလၢ ကူၣ်ဘၣ်ကူၣ်သ့နီၤ, ဒီး မ့ၢ်သူၣ်အိၣ်သးအိၣ်ဒီးဟဲက့ၤ သူၣ်ထီၣ်က့ၤထံကီၢ်ဒီး ကဟုကယာ်က့ၤတၢ်လီၢ်တၢ်ကျဲလီၤ. တုၤဒိၣ်ထီၣ်က့ၤ အထံအကီၢ်လၢတၢ်ဝဲလၢတၢ်ထူးအတီၤမ့ၢ်ဂ့ၤ, တၢ်ကလုာ်ကလုာ်ဂ့ၤမ့ၢ်ဂ့ၤမး, တၢ်ထူးအတီၤဒ်သ့ၣ်ညါနီၤ အိၣ်လၢပှဲၤဒီးကစၢၢ်အဝဲန့ၣ်လီၤ. ထူဝါအိၣ်ထူဘီအိၣ်, ဒီးလၢၢ်ဂ့ၤလ့ဝါအိၣ် တၢ်မျၢ်ပလၢအိၣ် တၢ်အိၣ်လၢပှဲၤလီၤ. မ့ၢ်ကညီဖိတၢ်န့ၢ်သါ ခါဆူမဲာ်ညါန့ၣ် ဆၢလၢကညီဖိ ကလဲၤထီၣ်လဲၤထီဝဲဒၣ်လၢ တၢ်အိၣ်ဒံးဒီးအသ့ၣ်တဖၣ်အံၤလီၤမးနီၤ. အဃိသတးန့ၣ် အဲၣ်ဒိးတဲပျးကစၢၢ်တဖျၢၣ်အဂ့ၢ်န့ၣ် ပှၤဒီပုၢ်ဒီဝဲၢ်လၢကနၣ်မ့ၢ်မုာ်န့ၣ် ဟဲ comment လီၤဒီး ကစၢၢ်လၢအသူအပူၤဒီးအစိကမီၤအိၣ်အံၤန့ၣ် အိၣ်ဝဲဒၣ်ဒီဒူၣ်မး. ယကတဲပျးသုတဖျၢၣ်တဖျၢၣ်တဖျၢၣ်နီၤ. ပှၤလၢကနၣ်မ့ၢ်မုာ်နီၤ ဟဲ comment လီၤနီၤ. တၢ်ဘျုးတၢ်ဘျုးမးဝဲဒၣ် နံၣ်ထီၣ်သီနီၤ ကဲစိန့ၣ် ပှၤကညီဖိခဲလၢာ် ဒီး ပှၤလၢ အကွၢ်စ့ၢ်ကီးယတၢ်အိၣ်မူန့ၣ် ယဆၢဒီးမုၢ်လၢ်လၢ သုအသုသ့ၣ်တၢ်မုၢ်လၢ်တိာ်ပာ်လၢခါဆူမဲာ်ညါနံၣ်လၢကဟဲန့ၣ် ကလၢထီၣ်ပှဲၤထီၣ်အစးတဖၣ်စးန့ၣ် မ့ၢ်တၢ်ဆၢဂ့ၤဒီးဆၢမုၢ်လၢ်ဒိၣ်ဒိၣ်အါအါန့ၣ်လီၤ. တၢ်ဘျုးကိးဂၤဒဲးနီၤ အိၣ်ဆူၣ်အိၣ်ချ့.